ဟါလၢအဂ့ၤ ဟါလၢအဂ့ၤ တဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ. တၢ်ကစီၣ်တခါအံၤ ကွဲးလီၤဝဲဒၣ်လၢ ข่าวสด ယဲဒၣ်ဃီဒီး ယကအဲၣ်ဒိးပာ်လီၤမးအခိၣ်တီ နီၢ်ကီၢ်ဒီးကွဲးဝဲဒၣ်လၢပှၤမံၤဒိၣ်သၣ်တုၤတဂၤလၢအထီၣ်ကစၢၢ်ဖးထီ ဒီးအဝဲဒၣ်မၤနၢၤဝဲကစၢၢ်လၢအထီန့ၣ် 14 ဖျၢၣ်, ဒီးမ့ၢ်ပှၤလၢအချ့ကတၢၢ်လၢဟီၣ်ခိၣ်တဘ့ၣ်အချၢဃံအံၤန့ၣ်လီၤ. ဒီးတဲကွဲးဝဲ ผู้พิชิต 14 ยอดเขาเร็วที่สุด เสียชีวิตในเหตุการณ์หิมะถล่ม ပှၤလၢအထီၣ်ကစၢၢ် မံၤဟူသၣ်ဖျါတဂၤ ချ့တဂၤ ထီၣ်တုၤလၢပှၤမဲာ်ညါအခီပညီ အဝဲဒၣ်သံဝဲဒၣ်လံန့ၣ်လီၤ. ခီဖျိလၢ ဘှ့ၣ်ပစီၤဟံးမးဒုး ပကသ့ၣ်ညါသ့နီၤ ဝဲယံာ်ကဲကိၣ်လိၣ်လီၤ လၢ်လီၤန့ၢ်အီၤဒီး အဝဲသံဝဲ တမ့ၢ်ထဲအဝဲတဂၤဘၣ်နီၤ ပှၤသံဘၣ်တကိးခဲလၢာ်ခဲဆ့ဃုဂၤ, ဘၣ်ဆၣ်အဝဲမ့ၢ်ပှၤလၢအမံၤဒိၣ်သၣ်တုၤဃီဒီး ပှၤပာ်ဖျါထီၣ်လၢတၢ်ကစီၣ်, ယဲဒၣ်န့ၣ် ယအဲၣ်ဒိးတဲမး ပှၤထီၣ်သ့ၣ်သ့ ပှၤလီၤတဲာ်သံ ပှၤယူၤထံသ့ ပှၤလီၤအုးသံ အခိၣ်တီန့ၣ် လဲၤသးဒ်န့ၣ် ပလဲၤကွၢ်ကွၢ်လၢအတၢ်ဂ့ၢ်တၢ်ကျိၤထံၣ်နီၤ, နံမံပူကၠါအမံၤဝဲဒၣ်, အမံၤလၢ နံမါန့ၣ် ဝံသးစူၤ နံမါပူကၠါ, BBC အတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲ လါထီၣ် 2 သီဖဲမဟါတနံၤ, နီၢ်ခီဖဲန့ၣ် ဘၣ်ဃးလၢ Elite Expedition ပာ်ဖျါထီၣ်ဝဲဒၣ် ပှၤထီၣ်ကစၢၢ်လၢအမံၤဟူသၣ်ဖျါတဂၤလၢအချ့တဂၤ ကစၢၢ်တမ့ၢ်ကစၢၢ်ယိယိဒ်သိးနထီၣ်ပထီၣ်ဘၣ်, လ့ခိၣ်နၢ်ရၢ်ခိၣ်တကျးဒါလီၤ အဝဲထီၣ်ဝဲဒၣ်မၤအစုကဝဲၤခီၣ်ကဝဲၤန့ၣ်, ဝဲဒၣ်ပစုမ့ၢ်တပျၢ်ပလီၤတဲာ်သံ အဝဲသ့ၣ်တဖၣ်န့ၣ် အဂ့ၢ်ဂ့ၤယံၤ, စုလီၤသးဒီးန့ၢ်ယံၤ, အဝဲဒၣ်မ့ၢ်ဝဲဒၣ်ပှၤ England အဖိဒီး Nepal အဃိသတးန့ၣ် ကစၢၢ်တဖျၢၣ်အံၤန့ၣ် ပှၤသံဝဲဒၣ်အဂၤ 10 လံန့ၣ်လီၤ. တၢ်ကွဲးပာ်ဖျါထီၣ်ဝဲဒ်န့ၣ်. မ့မ့ၢ်ဒ်န့ၣ် ပကလဲၤကွၢ်ကွၢ်လၢတၢ်ကစီၣ် BBC ပာ်ဖျါထီၣ်ဝဲတစဲးဖိနီၤ ဒီပုၢ်ဝဲၢ်တဲဝဲဒၣ်, မ့ၢ်လၢကၠီၣ်တဲၣ်ကျိာ်ကွဲးဝဲ จากเหตุหิมะถล่มบนยอดเขา Rock Peak ကစၢၢ်တဖျၢၣ်န့ၣ် Rock Peak အလဲၤထီၣ်ဝဲဝံၤတဘျီလံ ကထီၣ်ကဒီးဝဲတဘျီကဒီး ဒီးမ့တမ့ၢ်ဘၣ်အမံၤဝဲတဖျၢၣ်န့ၣ် ကိးဝဲ ကစၢၢ် K3, K3 ဃီ K3, တၢ်ကၠီၣ်တဲၣ်ကိးဝဲလၢ three ဒီး နဘၣ်ဖးလၢ three န့ၣ်နီၤ, အဝဲဒၣ်န့ၣ် ยอดเขาอันดับสูง အဝဲဒၣ်န့ၣ် ကစၢၢ်လၢအထီကတၢၢ်လၢဟီၣ်ခိၣ်ချၢ 12 ဖျၢၣ်တဖျၢၣ်တဲဝဲဒၣ်, ပှၤတဂၤအံၤ เทือกเขาหิมาลัย လၢအမံၤဒိၣ်သၣ်တုၤန့ၣ် အဝဲထီၣ်ဝဲတုၤဒံးက့ၤ, တၢ်တဖျၢၣ်အံၤဃီန့ၣ် အထီဝဲဒၣ် 846 မ့ၢ်, အိၣ်ဝဲဒၣ်အမံၤဝဲဒၣ်လၢ Karakoram, အိၣ်ဝဲဒၣ်လၢ Pakistan, Pakistan အကီၢ်, အဃိသတးန့ၣ် အဝဲဒၣ် လဲၤဝဲဒၣ်ဖဲအသီ 30 လါပူၤကွံာ်, ဖဲ 7 လါတလါအံၤ တနံၤညါဃီလါထီၣ် 2 သီလံ ဒီး ဖဲတၢ်ကဲထီၣ်သးအခါန့ၣ် အဝဲဒၣ် ပှၤခိၣ်ပှၤနၢ်လၢ Pakistan န့ၣ် အဝဲပာ်ဖျါထီၣ်ဝဲတၢ်သူၣ်အုးသးအုးမး လၢပှၤတဂၤအံၤ အမံၤဒိၣ်သၣ်တုၤဒီးအဝဲဒၣ် ဟံးမးနီၤ နၢ်ဝၣ်လီၤလၢ်ဘၣ်အီၤဒီးသံဃုာ်ဝဲဒၣ်အတံၤအသကိးသ့ၣ်တဖၣ် ခဲလၢာ်ခဲဆ့နီၤ တဲဝဲဒၣ်ထံၣ်ဝဲဒၣ်အကၠိၣ်န့ၣ်သၢဂၤလီၤ. နီၢ်ကီၢ်တကးဘၣ်, ထံၣ်ဝဲကၠိၣ်သၢဂၤဒီးပာ်ဖျါထီၣ်ဝဲဒၣ် လၢအဝဲဒၣ်သံဝဲလံ, ဒီးပာ်ဖျါထီၣ်ဝဲတၢ်သူၣ်အုးသးအုး အမံၤအသၣ်န့ၣ်ကွဲးဝဲခဲလၢာ်လီၤ. ယတဖးလၢၤဘၣ်, ယကတဲန့ၢ်ပှၤတဂၤအဂ့ၢ်န့ၣ်လီၤ. ပှၤတဂၤအဂ့ၢ်ခီဒီး အဝဲဒၣ်ပူကၠါနီၤ, ပူကၠါ တၢ်လၢပူကၠါတကပၤန့ၣ် ဟဲလၢပတီၢ်လၢ India အမံၤမၤသးလၢ India ကျိာ် ဘၣ်ဆၣ်ဒီးအဝဲမ့ၢ်ဝဲ Nepal အပှၤထံဖိကီၢ်ဖိ, ဒီးမ့ၢ်စ့ၢ်ကီးဝဲဒၣ် England ลูกครึ่ง န့ၣ် ကးပြါ မျိုးန့ၣ်ထံၣ်ဧါ, ဒီးခီဖျိလၢကးပြါန့ၣ် အဝဲကဲထီၣ်ဝဲဒၣ်သုး England အသုးဖိတဂၤ ဒီးမၤနၢၤဝဲကစၢၢ်ထီသ့ၣ်တဖၣ်, မံၤဟူသၣ်ဖျါထီၣ်ဝဲလၢကီၢ်ကၠီၣ်တဲၣ်ပူၤ, ဝံသးစူၤ မံၤဟူသၣ်ဖျါထီၣ်လၢ England ကီၢ်ပူၤဒီး Nepal ကီၢ်ပူၤ, ဒီးအဝဲဒၣ်သူၣ်ထီၣ်ဝဲမံၤလၤသၣ်ကပီၤလၢ England ကီၢ်ဒီး Nepal ကီၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒ်န့ၣ်နီၤ, မၤ အဝဲဒၣ် နံၣ်မါပူကၠါ အဝဲမ့ၢ်ပှၤလၢချ့ကတၢၢ်ဖျဲးကတၢၢ် ပှၤထီၣ်ဒုးန့ၣ်မး နာ်က့ အဝဲဒၣ်န့ၣ် အချ့ကတၢၢ်န့ၣ် 14 ဖျၢၣ် ဘၣ်ဆၣ်သနာ်က့ ဘၣ်ပာ်တီဝဲအသးသမူ အါတက့ၢ်န့ၣ် ဟီၣ်ခိၣ်တဘ့ၣ်ချၢဃံန့ၣ် ဒီပုၢ်ဝဲၢ်နီၤ ပှၤလၢ အမံၤဟူသၣ်ဖျါသ့ၣ်တဖၣ် အသံလၢတၢ်ဝဲန့ၣ်အဃိ တနီၤဒိတၢ်ဂီၤမူ ယူၤတခွဲလီၤတပာ်ပျံၤဘၣ် ဒ်သိးအဝဲဒၣ် ပကကိးမး ကၠၣ်ဖးနိ လၢကီၢ်ကၠီၣ်တဲၣ်ပူၤ အဝဲဒၣ်တဘျံးလီၤလၢ ဆဲးပ့ကၤဖီခိၣ် ဆီၣ်ပ့ကၤဖီခိၣ်နာ်က့ တပာ်ပျံၤဘၣ် အဝဲမၤဝဲသ့ အတၢ်ကူၣ်ဘၣ်ကူၣ်သ့အိၣ် ပှၤဂဲၤဒၣ်လၢ stuntman တဒူၣ်န့ၣ် မုၢ်တနံၤအသံလၢအမူဒါဃိက့ၤ ဒီးပှၤယူၤထံသ့လၢအမံၤဒိၣ်သၣ်တုၤန့ၣ် သံဒီဒူၣ်သံတီလၢပီၣ်လဲၣ်ခံဒါထံခံဒါ ပှၤထီၣ်သ့ၣ်လၢဖျဲးသ့ၣ်တဖၣ် လဲၤဂာ်ဃီၤသ့ၣ်ဒ့န့ၣ် တပာ် safety နီတမံၤဘၣ် ဂာ်ဃီၤဂာ်ဃီၤဂာ်ဃီၤ မုၢ်တနံၤ အမံၤဒိၣ်သၣ်တုၤလၢဟီၣ်ခိၣ်ချၢဃံ မုၢ်တနံၤလီၤတဲာ်သံဝဲဒၣ် အဃိသတးန့ၣ် တၢ်ကစီၣ်ခိၣ်တီယအဲၣ်ဒိးတဲမး ပှၤထီၣ်သ့ၣ်သ့ပှၤလီၤတဲာ်သံ ပှၤယူၤထံသ့ပှၤလီၤအုးသံ အဃိန့ၣ် ပှၤအဝဲဒၣ်အမံၤအသၣ်ဒီး ပကတဲမးကျိၣ်စ့ဒီးအီၣ်ဝဲတလၢာ်လၢၤဘၣ်မး အီၣ်ဝဲတလၢာ်တကၠီလၢၤဘၣ်အဃိသတးန့ၣ် အဲၣ်ဒိးပှၤသ့ၣ်ညါလၢဟီၣ်ခိၣ်ဒီဘ့ၣ်အဃိသတးန့ၣ် မၤဖျါထီၣ်က့ၤဝဲဒၣ် ပာ်တီက့ၤဝဲတၢ်စံၣ်စိၤတဲစိၤလၢ ထီၣ်ကစၢၢ်သနာ်က့လီၤသံသ့နီၤ. တနီၤနီၤဘၣ် ပှၤဘၣ်တွံၢ်လီၤနၢ်ဒီးပျံၤ ဒ်သိးကစၢၢ်ဖီခိၣ်ယဲဒီပုၢ်ဝဲၢ် ပှၤဘၣ်ထုးလီၤနၢ်ဒီးပျံၤ ဖးထီဒ်သိးလၢအံၤ ဒ်သိးလၢအံၤ အဝဲကထီၣ်ဝဲ ဖီၣ်ထီၣ်ဒီးပျံၤထီၣ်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 ဒီးလၢအံၤဒီး ကတုၤဝဲဒၣ်လၢကစၢၢ်ဒီခိၣ် အဝဲန့ၣ်မ့ၢ်တၢ်ပနီၣ်တၢ်မံၤလၤသၣ်ကပီၤလၢအဝဲသ့ၣ်ဂီၢ် တနီၤနီၤန့ၣ် တမၤပျံၤဘၣ်နၤ လၢဖျဲးဒီးအခီၣ်ဖံးအဒီးအတၢ်စုတၢ်ကဝဲၤန့ၣ် ထီၣ်ထီၣ်ထီၣ်ဒီးတုၤက့ၤ ဘၣ်ဆၣ်သနာ်က့ မုၢ်တနံၤပထံၣ်ဘၣ်လၢ အါတက့ၢ်လၢအသးသမူဟးထီၣ်ကွံာ်ဝဲဒၣ် သံဝဲဒၣ်လၢ အတၢ်ဒူတၢ်ဃိၤ အတၢ်ဖျဲးအဃိန့ၣ်လီၤ. အဝဲဒၣ်အဃိသတးန့ၣ် ပှၤတဂၤအံၤ England အသုးဖိတဂၤ အဝဲဒၣ် ထီၣ်ဝဲဒၣ် တၢ်ချ့နီၤ ကစၢၢ်န့ၣ် 14 ဖျၢၣ် ကစၢၢ်ဖးထီ လၢဘ့တဆဲးဒဲးန့ၣ် လၢတၢ်ဆၢကတီၢ်န့ၣ် တဲဝဲဒၣ် 189 သီန့ၣ်လီၤ. အဝဲန့ၣ်လၢအပူၤကွံာ် 7 နံၣ် ဒီးစံးဝဲဒၣ်သးကလဲၤတဘျီညါ သးတပာ်သူၣ်ပာ်သးလၢသးကလဲၤထီၣ်ကစၢၢ်တဖျၢၣ်လၢၤဘၣ်. ဘၣ်ဆၣ်သနာ်က့ ဖဲကလဲၤန့ၣ်ပာ်လီၤဝဲဒံး အကမ့ၢ် အကတိၤတၢ်န့ၣ် မၤသးဒ်သိးလၢတၢ်ကတိၤလၢ ယကလဲၤတၢ်လၢ ခံကတၢၢ်တဘျီ တဲတဘၣ်ဘၣ် တဲဝဲကစၢၢ်တဖျၢၣ် ယကလဲၤကဒီးတဘျီဒီး ယဟဲထီၣ်ဘၣ်လံ ယကလဲၤလၢခံကတၢၢ်တဘျီ ဘၣ်ဆၣ်သနာ်က့ အသးသမူတပူၤဖျဲးဝဲဘၣ် ခီဖျိလၢ ယံာ်ကဲသ့ၣ်တဖၣ်လၤလီၤန့ၢ်အီၤ တၢ်ပှၤထီၣ်ကစၢၢ်ဒူၣ်န့ၣ် ပှၤကၠီဒီးနီၣ်ဖျးန့ၢ် ထီၣ်တန့ၢ်ဘၣ်ဖျး ဘူးတၢ်ဘျီစုထီၣ်သး ဒီးအခီၣ်ဖံးမတၤဒ်သိးအိၣ်ဒီးအမဲခဲလၢာ် အစု အိၣ်ဒီးစုဖျီၣ်ကကနးနး အဝဲဒၣ်ယံာ်ကဲ ကသုၣ်ကသီမ့ၢ်ဘၣ်နၤဒီး oxygen လၢကစၢၢ်ထီန့ၣ် oxygen တအိၣ်ဘၣ် ဘၣ်ဆၣ်သနာ်က့ ပှၤပူကၠါတဂၤအံၤ တဲဝဲဒၣ် အလဲၤထီၣ်ကစၢၢ်ဖဲလဲၣ်တဖျၢၣ်န့ၣ် တသူအီၤ oxygen လၢအတၢ်ကသါအဂီၢ်ဘၣ်. အဃိသတးန့ၣ် အဝဲအဲၣ်ဒိးမၤဒိၣ်သၣ်တုၤဝဲအမံၤလၢဟီၣ်ခိၣ်တဘ့ၣ်ချၢဃံလၢ အဝဲဖျိးစိလၢပှၤကၢ်ဃၢၤအမဲာ်ညါ ဒီး အဝဲဒၣ်တၢ်ဆၢကတီၢ်ဘၣ်ဝဲဒၣ်လၢ ကစၢၢ်ကစၢ်ကလိကစၢ်အီၣ်လီၤအသ့ၣ်ညါဘၣ်နီၤ အဝဲဘၣ်က့ၤဝဲဒၣ်န့ၣ်လီၤ. တၢ်ကစီၣ်န့ၣ် ပာ်ဖျါထီၣ်ဝဲတုၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ